နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ပှၤကွၢ်တၢ်ကစီၣ်သ့ၣ်တဖၣ်တဘျီကဒီးနီၤ. တနၤညါအံၤ ယဟံးန့ၢ်ကဒီးဝဲဒၣ်တၢ်ကစီၣ်တခါလၢ Matichon Online နီၤ. Matichon Online န့ၣ် ကွဲးလီၤဝဲတၢ်ကစီၣ်တခါအံၤ ဖဲမဟါတနံၤ ဖဲ 7 4 2022 တၢ်ဆၢကတီၢ်မုၢ်ဃ့ၢ်လီၤ 4 နၣ်ရံၣ် 35 ပနံးနီၤ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ်ဒ်အံၤ တဲဝဲဒၣ်လၢ AP ตีข่าว ชะตากรรมผู้ลี้ภัยเมียนมาในไทย แฉมีบัตรตำรวจ จ่ายเดือนละ 350 บาท ไม่ต้องถูกส่งกลับ အဝဲမ့ၢ်ဝဲဒၣ်တၢ်ကစီၣ်ခိၣ်တီတခါလၢလီၤဆိကမိၣ်က့ၤ တဲဝဲဒၣ်လၢ AP အတၢ်ကစီၣ် အဝဲဒၣ်ပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်လၢပှၤကီၢ်ပယီၤဖိလၢအဟဲစံၣ်အိၣ်ကဒုလၢယိၤကီၢ်သ့ၣ်တဖၣ် အခီပညီပှၤကူဖိပှၤကညီဖိသ့ၣ်တဖၣ်န့ၣ် လၢအဟဲအိၣ်ကဒုလၢယိၤကီၢ်သ့ၣ်တဖၣ်န့ၣ် တဲဝဲဒၣ်ဒ်အံၤ, ပှၤလၢအအိၣ်ဒီးအဝဲဒၣ်ယိၤပၢၤကီၢ်အလံာ်အုၣ်သး, ယိၤကိးဝဲဒၣ်လၢ บัตรตำรวจ ပၢၤကီၢ်အလံာ်အုၣ်သးန့ၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ် ကဘၣ်လီၤဝဲဒၣ်တလါန့ၣ် 3 ပီၢ် 50, ဒီးပှၤသ့ၣ်တဖၣ်အံၤ တဘၣ်တၢ်ဆှၢက့ၤအီၤဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဂ့ၢ်အသီတခါ လၢယဲဒၣ်ဒီးယတနၢ်ဟူဘၣ်နီၢ်ခဲနီၢ်ခီၣ်က့ၤဘၣ်, ဘၣ်ဆၣ်နာ်က့ဒီးန့ၣ်ဒီး အဝဲအံၤ AP အတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ်, အခီပညီန့ၣ် မ့ၢ်တဲတၢ်ကတိၤဖုၣ်ဖုၣ်န့ၣ်ဒီး ပှၤလၢအဟဲစံၣ်သ့ၣ်တဖၣ်န့ၣ် ပှၤလၢမ့ၢ်တဘၣ်သးက့ၤဘၣ်န့ၣ် သုမ့ၢ်လီၤဝဲတလါ 3 ပီၢ် 50 န့ၣ် သုကန့ၢ်ဘၣ်ဝဲဒၣ် ပလံာ်အလံာ်အုၣ်သးတဘ့ၣ်, ဒီးပှၤလၢအအိၣ်ဒီးပလံာ်လံာ်အုၣ်သးဝဲအံၤ သုကဘၣ်လီၤတလါန့ၣ် 3 ပီၢ် 50 ကိးလါဒဲး, ဒီးသုတဘၣ်တၢ်ဆှၢက့ၤသုဘၣ်, အဝဲန့ၣ် confirm လီၤတံၢ်လီၤဆဲးတဲဝဲဒၣ်ဒ်န့ၣ်, အဝဲဒီးကမ့ၢ်ဝဲဒၣ်တၢ်မၤအီၣ်စ့လၢတၢ်ဘၢၣ်တီလီၤ. မ့မ့ၢ်ဘၣ်ဖုးတၢ်မ့ၢ်တၢ်တီ မ့မ့ၢ်ဘၣ်ဖုးတၢ်နီၢ်ကီၢ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်လၢ AP အတၢ်ကစီၣ်ပာ်ဖျါထီၣ်ဝဲဒၣ်ဖဲမဟါတနံၤ ဖဲလါအ့ဖြ့ၣ်ထီၣ် 7 သီန့ၣ်, တဲဝဲဒၣ်လၢပှၤလၢအစံၣ်မှံဟးဖျိး ပှၤလၢအဃ့ၢ်တၢ်ဒုးသ့ၣ်တဖၣ် အတၢ်ဘူၣ်တၢ်တီၢ်အတၢ်ဝံတၢ်ယိးသ့ၣ်တဖၣ်, အသုဝဲသ့ၣ်တဖၣ်န့ၣ်ဒီး တဲဝဲဒၣ်လၢ တၢ်လၢပှၤစံၣ်တၢ်ဒုးန့ၣ်လီၤတံၢ်လီၤ, ကဘၣ်ဟးဃုဝဲဒၣ်လီၢ်ကဒု, တၢ်လီၢ်လၢအသုဝဲသ့ၣ်တဖၣ်န့ၣ် ကပူၤဖျဲးဝဲဒၣ်ဒီးတၢ်ဘၣ်ယိၣ်ဘၣ်ဘီအလီၢ် ဒ်အမ့ၢ်ဝဲဒၣ်ကီၢ်ကၠီၣ်တဲၣ်န့ၣ်လီၤ. အခီပညီတၢ်ဒုးတၢ်ယၤဒီးကဲထီၣ်ဝဲဒၣ်လၢကီၢ်ကၠီၣ်တဲၣ်အဆၢ, အဃိသတးအသုဝဲသ့ၣ်တဖၣ်န့ၣ် ဘၣ်ဟဲစံၣ်ဝဲဒၣ်လၢကီၢ်ကၠီၣ်တဲၣ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်အသုဝဲသ့ၣ်တဖၣ် အတၢ်ဟဲစံၣ်န့ၣ် ယိၤတၢ်ကစီၣ်ကွဲးဝဲဒၣ်လၢ แต่กลับต้องถูกทางการไทย ส่งตัวกลับไปเสี่ยงตายที่บ้านเกิด ပှၤသ့ၣ်တဖၣ်အံၤ တဲဝဲဒၣ်လၢ ပာ်ဝဲဒၣ်ကီၢ်ကၠီၣ်တဲၣ်ဒ်အမ့ၢ်ဝဲတၢ်ကဒုတၢ်ပူၤဖျဲးအလီၢ် ဘၣ်ဆၣ်သနာ်က့ တဲဝဲဒၣ်လၢပှၤသ့ၣ်တဖၣ်အံၤ ဘၣ်တၢ်နီၣ်က့ၤဆူၣ်ကွံာ်အီၤ ဒ်သိးဒီးကက့ၤဘၣ်သဂၢၢ်ဒီးတၢ်ဘၣ်ယိၣ်ဘၣ်ဘီလၢအသုဝဲသ့ၣ်တဖၣ်အကစၢ်အဟံၣ်အဃီန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ, AP အတၢ်ကစီၣ်ပာ်ဖျါထီၣ်ဝဲဒၣ် လၢပှၤလၢအဟဲစံၣ်တၢ်ဒုးသ့ၣ်တဖၣ် ဒူၣ်ဖိထၢဖိတဒူၣ် အဝဲဒၣ် တဲဝဲဒၣ်ဒ်အံၤ, အသုဝဲသ့ၣ်တဖၣ်ခဲခါအံၤန့ၣ် ဘၣ်အိၣ်ခူသူၣ်ဝဲဒၣ်လၢသူမှဲနံၤ, သူမှဲနံၤလၢနီၣ်ကျါလၢယိၤဒီးပယီၤအကီၢ်ဆၢန့ၣ်လီၤ. ပှၤသ့ၣ်တဖၣ်န့ၣ် ဒီးပာ်ဖျါထီၣ်ဝဲဒၣ်လၢ ဒူၣ်ဖိထၢဖိတဒူၣ်အံၤန့ၣ် ဘၣ်ကတံာ်ထီဃာ်သးလၢထံဆၢကီၢ်ဆၢဒ်အံၤ, ဘၣ်မနုၤအဃိသတးလဲၣ် တဲဝဲဒၣ်လၢ ประเทศที่ไม่ต้องการพวกเขา မ့ၢ်ဝဲဒၣ် မ့ၢ်တဲတၢ်ကတိၤတဖျၢၣ် တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် ဟဲနုာ်လီၤလၢတၢ်လီၢ်လၢထံကီၢ်လၢတတူၢ်လိာ်အသုဝဲသ့ၣ်တဖၣ်ဘၣ်. ဒီးတဲဝဲဒၣ် မ့ၢ်စ့ၢ်ကီးဝဲဒၣ်ထံကီၢ် และประเทศ အဝဲတဲဝဲဒၣ်ဒ်အံၤ အသုဝဲသ့ၣ်တဖၣ်န့ၣ် အတၢ်ဝံတၢ်ယိးန့ၣ် မၤသးဒ်အံၤ, အသုဝဲန့ၣ် ဘၣ်ဟဲစံၣ်ဝဲဒၣ်ထံကီၢ်တဘ့ၣ် လၢတလိၣ်ဘၣ်အသုဝဲသ့ၣ်တဖၣ်ဘၣ်, ဒီးထံကီၢ်လၢအဝဲတဘ့ၣ်ဃီန့ၣ် မ့ၢ်ထံကီၢ်တဘ့ၣ်လၢကဘၣ်သးမၤသံအသုဝဲသ့ၣ်တဖၣ်. အခီပညီန့ၣ်ဒီး တဲဝဲဒၣ်ဒ်န့ၣ်န့ၣ် ပနၢ်ပၢၢ်လီၤ. ကီၢ်လၢတလိၣ်ဘၣ်အသုဝဲသ့ၣ်တဖၣ်ဘၣ် ဒ်အမ့ၢ်ယိၤကီၢ်, ဒီးကီၢ်လၢကမၤသံအသုဝဲသ့ၣ်တဖၣ် ဒ်အမ့ၢ်ဝဲဒၣ်ပယီၤကီၢ်န့ၣ်လီၤ. အသုဝဲသ့ၣ်တဖၣ်န့ၣ် တဲဝဲအိၣ်ဝဲဒၣ်လၢကီၢ်ခံဘ့ၣ်အဘၢၣ်စၢၤဒ်န့ၣ်န့ၣ်လီၤ. တၢ်ကစီၣ်န့ၣ် ပာ်ဖျါဝဲဒၣ်ပှၤတဂၤအမံၤဝဲဒၣ်လၢဟ့, ကိးဝဲဒၣ်လၢမံၤလၢဟ့တကုာ်လီၤ. အသုဝဲသ့ၣ်တဖၣ်န့ၣ်ဒီး တဲဝဲဟးထီၣ်လၢအကစၢ်ဒူသဝီန့ၣ် ဟဲစံၣ်ဝဲဒၣ်လၢကီၢ်ကၠီၣ်တဲၣ် ဒ်သိးဒီး ကဟဲအိၣ်ကဒုဝဲဒၣ်လၢကီၢ်ကၠီၣ်တဲၣ်အပူၤ. အနီၢ်ကီၢ်န့ၣ် အသုဝဲအတၢ်ဟဲန့ၣ် တမ့ၢ်လၢအသီဘၣ်, ဟဲဝဲဒၣ်န့ၣ်လၢလါ February လၢအပူၤကွံာ်လံ. လါ February လါ March လါ April နုာ်လီၤဝဲဒၣ်ခံလါသၢလါလံ အဝဲဟ့န့ၣ် ပာ်ဖျါထီၣ်ဝဲဒၣ်ဒ်အံၤ, တၢ်က့ၤလၢကီၢ်ပယီၤ တၢ်မ့ၢ်က့ၤလၢကီၢ်ပယီၤန့ၣ် ဘၣ်တဘၣ် ကဒုးကဲထီၣ်အသုဝဲသ့ၣ်တဖၣ် တၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်သ့ၣ်တဖၣ်န့ၣ်လီၤ. ဘၣ်ဆၣ်နာ်က့ လၢယိၤကျိာ်အဝဲကွဲးကဒီးဆူမဲာ်ညါဒ်အံၤ တဲဝဲ แต่ประเทศไทยที่ห่วงความสัมพันธ์กับรัฐบาลทหารเมียนมาจะกระทบกระเทือน กลับบอกให้พวกเขากลับบ้าน တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် ဘၣ်စံၣ်ပယီၤ ဒ်သိးဒီးကဟဲအိၣ်ကဒုဘၣ်ဝဲဒၣ်လၢယိၤကီၢ် ဘၣ်ဆၣ်နာ်က့ ယိၤကီၢ်တဘ့ၣ်အံၤန့ၣ် အသုဝဲသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီဖးဒိၣ်တခါ လၢအတၢ်တူၢ်လိာ်ဝဲဒၣ်ပှၤကီၢ်ပယီၤဖိ တူၢ်လိာ်ဝဲဒၣ်အသုဝဲသ့ၣ်တဖၣ်အဒူၣ်ဖိထၢဖိအံၤန့ၣ် ကကဲထီၣ်ဘၣ်ဖုးတၢ်သူၣ်တမုာ်သးတမုာ်လၢယိၤဒီးပယီၤခံခီခံကပၤလၢအဘၢၣ်စၢၤဘၣ်. အဃိသတးဒီးန့ၣ် အဝဲဒၣ်ဘၣ်ယိၣ်ဝဲဒၣ်လၢပယီၤန့ၣ် အသူၣ်တမံအသးတမုာ်ဘၣ်အဃိသတးဒီး မၢဝဲဒၣ်ပှၤစံၣ်မှံဟးဖျိးတဖၣ်န့ၣ် က့ၤကွံာ်လၢတဂၤကစၢ်ဒၢးကစၢ်လီၢ်န့ၣ်လီၤ. အဝဲန့ၣ် တၢ်ဂ့ၢ်တၢ်ကျိၤထဲလၢဘၣ်ယိၣ်ဝဲဒၣ်ပယီၤအသးတမုာ်ဘၣ်, ဘၣ်ယိၣ်ဝဲဒၣ်လၢကီၢ်ခံဘ့ၣ်အတၢ်ရ့လိာ်မုာ်လိာ်ကဟးဂီၤအဃိသတးဒီး ဆီၣ်ဖျိးကွံာ်ဝဲဒၣ် ပှၤလၢအဟဲစံၣ်မှံဟးဖျိးသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ် လၢယိၤကျိာ်တဲဝဲဒၣ် เมื่อพวกเขาบอกให้พวกเรากลับบ้าน พวกเราร้องไห้และอธิบายว่าทำไมพวกเราไม่สามารถกลับบ้านได้ ทำไมพวกเราไม่สามารถกลับบ้านได้ အဝဲတဲဝဲဒၣ်ဒ်အံၤ လၢယိၤန့ၣ် မၢဝဲဒၣ် ပဝဲဒၣ်သ့ၣ်တဖၣ် ပှၤဟဲစံၣ်သ့ၣ်တဖၣ်န့ၣ် က့ၤကွံာ်လၢပကစၢ်ဒၢးပကစၢ်လီၢ် ဖဲန့ၣ်အခါန့ၣ် တဲဝဲဒၣ်ပဟီၣ်, ပဟီၣ်ဝံၤဘျီန့ၣ် ပဃ့တၢ်စံးဆၢလၢယိၤသ့ၣ်တဖၣ်န့ၣ် ဘၣ်မနုၤအဃိသတးလဲၣ် တဲဝဲဒၣ်လၢ ပက့ၤလၢပဒၢးပလီၢ်တသ့ဘၣ်န့ၣ် အခီပညီန့ၣ် အဲၣ်ဒိးရှဲပၠးဝဲဒၣ်ယိၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဘၣ်မနုၤအဃိသတးလဲၣ် တဲဝဲဒၣ်လၢပက့ၤအိၣ်က့ၤဆိးလၢပဒၢးပလီၢ်တသ့ဘၣ်န့ၣ် နခီဖျိလၢမနုၤဂ့ၢ်လဲၣ် ဟ့န့ၣ် တဲဝဲဒၣ်ဒ်အံၤ အဝဲန့ၣ်အိၣ်ဝဲဒၣ်လၢထံကျိနံၤ, ထံကျိနံၤတလဲၤလဲၤလီၤဖဲသူမှဲနံၤ လၢယိၤဒီးပယီၤအကီၢ်ဆၢလီၤ. တဲဝဲဒၣ်ဒ်အံၤ บางครั้งเราข้ามกลับไปเมียนมา แต่เราไม่กลับไปหมู่บ้านเราแน่ๆ บางครั้งเราข้ามแม่น้ำกลับไปเมียนมา แต่เราไม่กลับไปหมู่บ้านเราแน่ๆ တဲဝဲဒၣ်တဘျီဘျီ အခီပညီမ့ၢ်ကဲထီၣ်ဘၣ်ဖုးတၢ်ကီတၢ်ခဲ ပှၤမ့ၢ်ဆီၣ်က့ၤ ပှၤမ့ၢ်ဆီၣ်ဖျိးဘၣ်ဖုးပှၤ သပှၢ်ကတၢၢ်လၢပကဘၣ်က့ၤန့ၣ် တဲဝဲဒၣ်လၢပကခီဃီၤဆူသူမှဲကျိ ဘၣ်ဆၣ်နာ်က့ဒီး ပက့ၤလၢပဒၢးပလီၢ်တဘူၣ်ဘၣ်. အခီပညီန့ၣ်ဒီး ခီဃီၤသနာ်က့ ကဘၣ်က့ၤအိၣ်ဝဲဒၣ်ဖဲထံဆၢကီၢ်ဆၢ ဖဲတၢ်နၢၣ်တၢ်စ့ ဖဲကွၢ်ကၠိထံကျိဖျါ ပတဲညီတၢ်ကတိၤလၢကဘၣ်အိၣ်ဝဲဒၣ်သူမှဲနံၤ လၢန့ၣ်တကပၤဒီးန့ၣ်လီၤ. ဝံၤဘျီန့ၣ်ဒီး AP တၢ်ကစီၣ်တဲကဒီးဝဲဒၣ် AP อ้างข้อมูลจากการสัมภาษณ์ผู้ลี้ภัย กลุ่มให้ความช่วยเหลือ และรัฐบาลไทยเองว่า แม้กฎหมายผู้ลี้ภัยระหว่างประเทศจะห้ามไม่ให้ส่งคนกลับ แต่อาจจะทำให้ชีวิตของผู้ลี้ภัยเหล่านั้นตกอยู่ในอันตราย တဲဝဲဒၣ် แต่ประเทศไทยก็ยังคงส่งประชาชนที่ลี้ภัยสงครามในเมียนมาหลายพันคนกลับบ้าน တဲဝဲဒၣ်လၢ AP အတၢ်ကစီၣ်တဲဝဲဒၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤဒ်သိးဒီး ယတဲပၠးဒီပုၢ်ဒီဝဲၢ်သ့ၣ်တဖၣ်န့ၣ် ဒီးတဲဝဲဒၣ်ပှၤလၢအမၤစၢၤတၢ်သ့ၣ်တဖၣ်န့ၣ် ပှၤလၢအိၣ်လၢ အမၤစၢၤပှၤလၢအဘၣ်ကီဘၣ်ခဲလၢထံဆၢကီၢ်ဆၢသ့ၣ်တဖၣ်န့ၣ်ဒီး အဝဲတဲဝဲဒၣ်ဒ်အံၤ ယိၤပဒိၣ်န့ၣ်သ့ၣ်ညါဝဲဒၣ်လီၤတံၢ်လီၤဆဲးလီၤ. လၢတၢ်မ့ၢ်ဆှၢက့ၤကဒါက့ၤပှၤလၢအဟဲစံၣ်မှံဟးဖျိးသ့ၣ်တဖၣ်န့ၣ် ကဒုးကဲထီၣ်ဝဲဒၣ် တၢ်ကီတၢ်ခဲတၢ်လီၤပျံၤလီၤဖုးလၢပှၤလၢအက့ၤသ့ၣ်တဖၣ်အဂီၢ်န့ၣ် ယိၤန့ၣ်သ့ၣ်ညါဝဲဒၣ်လံတက့ၢ်လီၤ. ဘၣ်ဆၣ်သနာ်က့ တဲဝဲဒၣ်ယိၤန့ၣ် ဆှၢက့ၤဒၣ်တၢ် ပှၤလၢအဟဲစံၣ်မှံဟးဖျိးသ့ၣ်တဖၣ် က့ၤလၢကစၢ်ဒၢးကစၢ်လီၢ်န့ၣ်လီၤ. သ့ၣ်ညါနီၤ ပှၤသးသမူန့ၣ်လီၤဘၣ်တၢ်ကီတၢ်ခဲ ဘၣ်ဆၣ်သနာ်က့ဒီး ဘၣ်နီၣ်က့ၤ ဘၣ်နီၣ်စံၣ်ကွံာ်ဝဲဒၣ် အဃိသတးဒီးန့ၣ် တဲဝဲဒၣ် ခီဖျိလၢတၢ်ဂ့ၢ်ဒ်န့ၣ်အဃိသတးဒီးန့ၣ် ဟ့န့ၣ် တဲဝဲဒၣ် ဟ့အဒူၣ်ဖိထၢဖိန့ၣ်မ့ၢ်နီၤ အသုဝဲသ့ၣ်တဖၣ်န့ၣ် ဘၣ်စံၣ်မှံဟးဖျိးဝဲဒၣ်လၢထံဆၢကီၢ်ဆၢလၢထံနၢ်ထံခံ လၢပှၢ်ပူၤလၢထံဆၢကီၢ်ဆၢလၢနီၣ်ကျါမံၤကျါ လၢထံကျိနံၤသ့ၣ်တဖၣ် ဖဲအသုဝဲသ့ၣ်တဖၣ် ဘၣ်စံၣ်တၢ်ဒုးအဆၢကတီၢ်ခါန့ၣ်လီၤ. တဲဝဲဒၣ်ဒ်န့ၣ် အခီပညီန့ၣ် ဟဲစံၣ်ဃီၤလၢယပၢ်ဒီးပှၤနီၣ်က့ၤ ဘၣ်ဟဲအိၣ်ဟုၣ်ဘၣ်ဟဲအိၣ်ဘျၣ်လၢထံဆၢကီၢ်ဆၢဒ်န့ၣ်န့ၣ်လီၤ. ဝံၤဘျီန့ၣ် ပှၤအိၣ်တဂၤ အဝဲကဲဝဲဒၣ် ผู้อำนวยการองค์กร The Border Consortium အမံၤဝဲဒၣ်လၢ Sally Thompson အကဲဝဲဒၣ် The Border Consortium အပှၤဘၣ်မူဘၣ်ဒါတဂၤ မ့ၢ်ဝဲဒၣ် NGO လၢအဆီၣ်ထွဲမၤစၢၤဝဲဒၣ်ပှၤအစံၣ်မှံဟးဖျိးသ့ၣ်တဖၣ် လၢကီၢ်ပယီၤပူၤစံးဝဲဒၣ်ဒ်အံၤ นั่นเหมือนเกมปิงปอง คุณไม่สามารถไปไปกลับกลับระหว่างชายแดนได้ คุณต้องอยู่ที่ซึ่งมีความมั่นคงปลอดภัย တဲဝဲဒၣ်တၢ်ဝဲန့ၣ် တမ့ၢ်ဒ်သိးဒီးပှၤလိာ်ကွဲ ping pong ဘၣ် လၢနတီၣ်ဖျိး ဟဲက့ၤထံၣ်ဟဲက့ၤထံၣ် အခီပညီန့ၣ် ကစံၣ်ထီၣ်စံၣ်လီၤယိၤကီၢ်ဒီးပယီၤကီၢ် ကိးမုၢ်နံၤဒဲးတနံၤ ယဲၢ်ဘျီဃုဘျီန့ၣ် အလဲၤသးတသ့ဘၣ် တဲဝဲ နကဘၣ်အိၣ်တၢ်လီၢ်လၢအအိၣ်ဒီးတၢ်ဒီသဒၢအလီၢ်န့ၣ်လီၤ. และแน่นอนว่าเมียนมาไม่มีความมั่นคงปลอดภัยอย่างแน่นอนในเวลานี้ အဃိသတးဒီးန့ၣ် တဲဝဲဒၣ် လီၢ်ပူၤဖျဲးလီၢ်အိၣ်ကဒုအဂ့ၤကတၢၢ်ခဲခါအံၤန့ၣ် တမ့ၢ်ကီၢ်ပယီၤပူၤဘၣ်, ကဘၣ်မ့ၢ်ဝဲဒၣ်ကီၢ်ကၠီၣ်တဲၣ်န့ၣ်လီၤ. တဲဝဲဒ်န့ၣ် ဝံၤဘျီန့ၣ် တဲဝဲဒၣ်လၢ รายงานระบุว่าไทยไม่ได้ร่วมลงนามในอนุสัญญาว่าด้วยสถานภาพผู้ลี้ภัยของสหประชาชาติ ยืนยันว่าผู้ลี้ภัยเดินทางกลับเมียนมาด้วยความสมัครใจ အါစုအါဘျီတဲဝဲဒၣ်ယိၤန့ၣ် တၢ်လၢယိၤန့ၣ် တဲဝဲဒၣ်တ sign ထိလီၤအမံၤဘၣ်ထွဲဘၣ်ဃးလိာ်သးဒီးတၢ်ဆှၢက့ၤ တၢ်တဘၣ်ဆှၢက့ၤပှၤကီၢ်ပယီၤဘၣ်န့ၣ် အဝဲတ sign ထိလီၤမံၤဘၣ်. အဃိသတးဒီးန့ၣ် အါစုအါဘျီ ယိၤန့ၣ်တဲဝဲဒၣ်လၢပှၤသ့ၣ်တဖၣ်န့ၣ် ခီပညီပှၤဟဲစံၣ်တၢ်ဒုးသ့ၣ်တဖၣ်န့ၣ် အကစၢ်ဘၣ်သးက့ၤဝဲဒၣ်လီၤ. တမ့ၢ်တၢ်မၢန့ၢ်ဆီၣ်ခံအီၤနီတမံၤဘၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ် အသုဝဲသ့ၣ်တဖၣ်န့ၣ် အါစုအါဘျီ တဲဝဲဒၣ်ဒ်န့ၣ်န့ၣ်လီၤ. ဘၣ်ဆၣ်သနာ်က့ဒီးန့ၣ် တၢ်ဆှၢက့ၤပှၤကညီန့ၣ် တဲဝဲဒၣ်အါစုအါဘျီကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘီ တၢ်လီၤပျံၤလီၤဖုးတုၤလၢ တၢ်သံတၢ်ပှၢ်အပတီၢ်န့ၣ်အိၣ်ဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးကဒီးဝဲဒၣ် ခီနီၤ ယကကွၢ်တထံၣ်ဖိ လၢယကလဲၤကွၢ်ကဒါက့ၤလၢဘၣ်ထွဲဘၣ်ဃးလိာ်သးဒီး တၢ်ဂီၤတၢ်ဖီၣ်လၢအတဲဝဲဒၣ်န့ၣ်လီၤ. အနီၢ်ကီၢ်န့ၣ် ကွဲးတၢ်ဂ့ၢ်တၢ်ကျိၤန့ၣ် အိၣ်ဒံးဖးထီညါ ယတတဲညီလၢၤဘၣ် ယကတဲကဒါက့ၤဒ်အံၤ ဟ့စံးဝဲဒၣ်လၢအကတၢၢ်န့ၣ် တဲဝဲဒၣ် เราอยากกลับบ้าน แต่เราไม่มีบ้านให้กลับ ဟ့တဲဝဲဒၣ်လၢပအဲၣ်ဒိးက့ၤလၢဟံၣ် ဘၣ်ဆၣ်သနာ်က့ဒီး ခဲခါအံၤန့ၣ် ပဒၢးပလီၢ်လၢပကက့ၤန့ၣ် တအိၣ်လၢၤဘၣ်. တကးဒံးဘၣ်လၢအကတၢၢ်န့ၣ် တဲဝဲဒၣ် AP အတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်အံၤ လၢပှၤကီၢ်ပယီၤဖိတနီၤနီၤန့ၣ် စံးဝဲဒၣ် လၢအိၣ်ဒီးတၢ်ဆါဝဲဒၣ် ပၢၤကီၢ် ယိၤပၢၤကီၢ်အလံာ်အုၣ်သး တဘ့ၣ်န့ၣ် 350 တဲဝဲဒၣ် 350 န့ၣ် တလါ ဒ်သိးဒီး တဲဝဲဒၣ်တၢ်ဂီၤတဘ့ၣ်အံၤန့ၣ် က confirm ဝဲဒၣ် နတၢ်အိၣ်သးလၢနတဘၣ်တၢ်ဆှၢက့ၤနၤဘၣ်လီၤတံၢ်လီၤဆဲး ယိၤတဲဝဲဒၣ် โดยมีการขายบัตรดังกล่าวกับคนกลาง ဘၣ်တၢ်ဟဲဆါကဒီးဝဲဒၣ် လၢပှၤလၢအဂၤ တပတီၢ်တဘျီကဒီး အခီပညီန့ၣ် တမ့ၢ်ပလံာ်ဟဲဆါလိၤလိၤဘၣ် ပှၤဟဲဆါဝဲဒၣ်လၢပလံာ်အခၢၣ်စးန့ၣ် အိၣ်ဝဲဒၣ်တပတီၢ်တဘျီကဒီး โดยบัตรดังกล่าวจะมีรูปติดอยู่พร้อมกับเครื่องหมายแสดงว่าได้จ่ายเงินเป็นรายเดือนแล้ว တဲဝဲဒၣ်တၢ်ဂီၤတဘ့ၣ်အံၤန့ၣ် ကအိၣ်စ့ၢ်ကီးဝဲဒၣ်ဒီး နတၢ်ဂီၤ ဝံၤဘျီန့ၣ် တဲဝဲဒၣ် ကအိၣ်ဒီးတၢ်ပနီၣ်တခါလၢတဲဝဲဒၣ် ပှၤတဂၤအံၤန့ၣ် လီၤစ့တလါဂီၢ်ဝံၤလံ လၢအကတၢၢ်န့ၣ် တဲဝဲ ส่วนผู้ลี้ภัยที่ไม่มีบัตรดังกล่าว จะเสี่ยงกับการถูกจับกุมและถูกส่งตัวกลับ တဲဝဲဒၣ်ပှၤစံၣ်တၢ်ဒုးလၢအတၢ်ဂီၤတအိၣ်ဘၣ်သ့ၣ်တဖၣ်န့ၣ် တၢ်ဂီၤတဘ့ၣ်ဃီလၢယတဲမုၢ်ကီးလၢပၢၤကီၢ်အတၢ်ဂီၤအံၤမ့ၢ်တအိၣ်ဘၣ်န့ၣ် ပှၤသ့ၣ်တဖၣ်အံၤန့ၣ် တဲဝဲဒၣ် လီၤဘၣ်ယိၣ်ဒိၣ်မးလၢကဘၣ်တၢ်နီၣ်က့ၤကွံာ်အီၤလၢန့ၣ်တကပၤန့ၣ်လီၤ. အဝဲအံၤန့ၣ်ဒီး တၢ်ကစီၣ်ဒီးအိၣ်ဖဲအံၤလီၤ. အနီၢ်ကီၢ်န့ၣ် ကွဲးဝဲဒၣ်မ့ၢ်ကီးယလဲၤတလၢကွံာ်ဖးထီညါ အဃိသတးဒီးန့ၣ် ယကွၢ်တမ့ၢ်တၢ်လၢအရ့ဒိၣ်ဘၣ်. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဃိသတးန့ၣ် ဘၣ်ဃးဒီးတၢ်ဂီၤတခါအံၤန့ၣ် မ့မ့ၢ်ဘၣ်ဖုးတၢ်နီၢ်ကီၢ်သပှၢ်ကတၢၢ်သၢပျၢၤန့ၣ် ယဆိကမိၣ်သးလၢမ့ၢ်တၢ်ဂ့ၢ်တခါလၢအတဘၣ်တၢ်သိၣ်တၢ်သီဘၣ်. ဘၣ်ဆၣ်သနာ်က့ဒီးန့ၣ် ဘၣ်ခိးကွၢ်ဒံး အဝဲအံၤန့ၣ်မ့ၢ်ဝဲဒၣ်ကီၢ်ချၢ အတၢ်ကစီၣ်အတၢ်ပာ်ဖျါ ကဘၣ်လူၤဃုသ့ၣ်ညါတဘျီကဒီး ယဆိကမိၣ်သး မ့မ့ၢ်ဘၣ်ဖုးတၢ်နီၢ်ကီၢ်န့ၣ်ဒုး အကဲထီၣ်သးကဖးကီညါ ဘၣ်မနုၤအဃိသတးလဲၣ် ပလံာ်မ့ၢ်မၤအီၣ်ဘၣ်ဖုးအဆၣ်ကန့ၣ် သပှၢ်ကတၢၢ်န့ၣ်ဒီး အခိၣ်အနၢ်မ့ၢ်သ့ၣ်ညါန့ၣ်ဒုး လီၤတံၢ်လီၤ. ကဃူထီၣ်ဝဲဒၣ်လၢဟီၣ်ခိၣ်ဒီတဖျၢၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢ အဒုးနၢအုၣ်နၢဖုးဝဲဒၣ်ယိၤပၢၤကီၢ်သ့ၣ်တဖၣ် အမံၤအသၣ်လၢထံဆၢကီၢ်ဆၢသ့ၣ်တဖၣ်သ့န့ၣ်လီၤ. အဝဲအံၤ မ့ၢ်ဝဲဒၣ် မတိဆိၣ် online အတၢ်ကစီၣ် လၢယတဲဒုးသ့ၣ်ညါတမူတကိးသ့ၣ်တဖၣ်လၢမုၢ်တနၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.